ဆိကတၢၢ် ပစံးဘျုးကစၢ်ယွၤဒိၣ်မးလၢဟ့ၣ်ပှၤအခွဲး, ဒီးဟ့ၣ်ဒံးပှၤအကလုၢ်ကထါ, လၢပကအိၣ်ဘၣ်လၢကစၢ်မဲာ်ညါ ဒ်ပကလဲၤတၢ်လၢကစၢ်အတၢ်နဲၣ်ပှၤကျဲအသိးန့ၣ်လီၤ. ဒီးတနံၤညါအံၤန့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပအဲၣ်ဒိးဆၢဂ့ၤဆၢဝါလိာ်ပသး ဒ်ပကစၢ်ခရံာ်အိၣ်လၢဟီၣ်ခိၣ်ချၢအခါ, အဝဲဒၣ်တၢ်ကတိၤလၢအသူဝဲဒၣ် မ်ခရံာ်အတၢ်ဃူတၢ်ဖိးအိၣ်ဒီးပဝဲကိးဂၤဒဲးတက့ၢ်. တနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံလၢပနၢ်ဟူအီၤ, ဒီးလံာ်စီဆှံလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်, မ့ၢ်ဝဲဒၣ် လံာ်မးသဲ, တၢ်လၢလံာ်မးသဲန့ၣ် ဘၣ်တၢ်ကွဲးအီၤ ခံဘ့ၣ်တဘ့ၣ် အဆိကတၢၢ်ဒ်လံာ်မၤကူးန့ၣ်လီၤ. လံာ် four gospel အကျါန့ၣ် လံာ်လၢပှၤကွဲးအီၤအဆိကတၢၢ်တဘ့ၣ်ဒ်လံာ်မၤကူး, ဘၣ်ဆၣ်လံာ်မၤကူးအပူၤန့ၣ် ကစၢ်ခရံာ်အိၣ်ဖျဲၣ်န့ၣ် ပတထံၣ်ဘၣ်အီၤ အဂ့ၢ်ဖျါအါအါဘၣ်, တဖျါဒီးပတဲသ့လီၤ. ဘၣ်ဆၣ်ဖဲလံာ်မးသဲ ဒီးလံာ်လူၤကၣ်အပူၤဒီး ပထံၣ်ဘၣ်အီၤအါတက့ၢ် လၢအိၣ်ဖျါဝဲဒၣ်လၢလံာ်ခံဘ့ၣ်အံၤအပူၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်အခိၣ် လၢပအဲၣ်ဒိး အဂ့ၢ်အခိၣ်တီလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ် ခရံာ်အိၣ်ဖျဲၣ် မ့ၢ်ပှၤခဲလၢာ်အဂီၢ်န့ၣ်လီၤ. မ့ၢ်ဒၣ်တၢ်ဂ့ၢ်ဖိလၢပဝဲသ့ၣ်တဖၣ်ပနၢ်ဟူညီနုၢ်အီၤလီၤ. ဘၣ်ဆၣ် ယစံးဘျုးကစၢ်ယွၤဒိၣ်မး လၢတၢ်လီၢ်တတီၤအံၤ ပှၤဟဲကိးယၤအဆိကတၢၢ်မ့ၢ်ဝဲဒၣ်ပတံၤသရၣ်ဒိၣ် Dickson ဒီးမၤကၢၢ်ဖဲသရၣ်ဒိၣ်ကဲဘျုးမူဟဲန့ၣ် အဝဲဆှၢလီၤကဒီးန့ၢ်ယၤလံာ်တၢ်စံၣ်တဲၤတဲလီၤဘၣ်ဃးဒီး ခရံာ်အိၣ်ဖျဲၣ်အတၢ်ကစီၣ်တဘ့ၣ်ဒီး ယသးခုလၢ ပဖးဘၣ်က့ၤ တၢ်ကစီၣ်လၢပခိၣ်ပနၢ်သ့ၣ်တဖၣ်ကွဲးဝဲဒၣ်အါမံၤအကျါန့ၣ် တၢ်ဂ့ၢ်တနီၤလၢဘၣ်သူၣ်ဘၣ်သးယၤဒီး တနံၤအံၤအဲၣ်ဒိးဟ့ၣ်ခီဟ့ၣ်နီၤက့ၤစ့ၢ်ကီးန့ၣ်လီၤ. တၢ်ဂ့ၢ်ဒ်မ့ၢ်ဝဲဒၣ် ခရံာ်အိၣ်ဖျဲၣ်မ့ၢ်ပှၤခဲလၢာ်အဂီၢ်လီၤ. ကစၢ်ယွၤဆှၢလီၤဝဲဒၣ် သးသမူအချံမူ လၢကဘီလၢဘၣ်ဒိဘၣ်ထံး ဘူးတ့ၢ်လၢကဟးဂီၤတဘ့ၣ်အံၤ ဒ်အမ့ၢ်ဝဲဒၣ်ကစၢ်ခရံာ် လၢပှၤဟီၣ်ခိၣ်ဖိသ့ၣ်တဖၣ် တၢ်အိၣ်မူလၢကဟးဂီၤတ့ၢ်သ့ၣ်တဖၣ်အဂီၢ်န့ၣ် တၢ်အဒိဖိဝဲဒၣ်တခါ တဲဝဲဒၣ်တဘျီန့ၣ် ကဘီတဘ့ၣ်န့ၣ် ဘၣ်ဒိဘၣ်ထံး ဒီးဘူးတ့ၢ်မးလၢ ကလီၤဘျၢအဆၢကတီၢ်န့ၣ် ကဘီသ့ၣ်တဖၣ်လဲၤကပာ်အီၤတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်အခါန့ၣ် ဖဲန့ၣ် ကဘီဟဲဝဲဒၣ်တဘ့ၣ်ဒီးပျၢ်လီၤဝဲဒၣ်အချံမူ လၢကလဲၤကွၢ်ဝဲဒၣ် ကဘီတဘ့ၣ်အံၤတၢ်အိၣ်သးမၤအသးဒ်လဲၣ်. ဖဲန့ၣ်လဲၤထံၣ်ဝဲဒၣ် ပှၤလၢဘူးလၢကသံတဂၤ ဒီးလဲၤ ပှၤကဘီဖိသ့ၣ်တဖၣ်လဲၤထံၣ်ဝဲဒၣ်ဒီး အဝဲဒၣ်ကတိၤတၢ် အကလုၢ်ဖိသီၣ်ဆံးဆံးဖိဒီး ပှၤကဘီဖိသ့ၣ်တဖၣ် အဝဲလဲၤမၤစၢၤအီၤတကးဒံးဘၣ် အဝဲကတိၤတၢ်မနုၤလဲၣ်န့ၣ် ဖဲပှၤနၢ်ဟူဒီး အဝဲတဲဒၣ်ဒ်အံၤ, လၢကဘီဖးဒိၣ်လၢအဘၣ်ဒိယပူၤန့ၣ် ပှၤဘၣ်ကီဘၣ်ခဲအိၣ်တ့ၢ်ဒံးဝဲဒံး. ဖဲန့ၣ်ဘျီန့ၣ် ပှၤကဘီဖိသ့ၣ်တဖၣ် လဲၤဒီးမၤစၢၤဝဲဒၣ်, လဲၤဒီးထုးထီၣ်က့ၤဝဲဒၣ်. အသိးန့ၣ် တနံၤညါအံၤပဝဲသ့ၣ်တဖၣ် ပဘၣ်တၢ်အုၣ်က့ၤခီၣ်က့ၤပှၤ ခီဖျိလၢကစၢ်ယွၤ, ခီဖျိလၢကစၢ်ခရံာ်, တနံၤညါအံၤပဝဲသ့ၣ်တဖၣ်အလီၢ်အိၣ်ဝဲဒၣ်စ့ၢ်ကီးလၢ ပကဘၣ်အဲၣ်ထီၣ်ပထးခိၣ်, ဒီးတဲစ့ၢ်ကီးပှၤလၢတမၤန့ၢ်ဒံးဝဲဒၣ် တၢ်အုၣ်က့ၤခီၣ်က့ၤသ့ၣ်တဖၣ် ဒ်ပထူၣ်ဖျဲးအသိး အဝဲသ့ၣ်တဖၣ်ကထူၣ်ဖျဲးအဂီၢ်န့ၣ် မ့ၢ်ဝဲဒၣ်ခရံာ်အိၣ်ဖျဲၣ်ထီၣ်လၢပဂီၢ်န့ၣ်လီၤ. ဒီးတနံၤညါအံၤန့ၣ် လၢပဝဲသ့ၣ်တဖၣ် ပတၢ်အိၣ်လၢကစၢ်ယွၤအမဲာ်ညါန့ၣ် ပကဆိကမိၣ်သကိး တၢ်ဂ့ၢ်သၢထံၣ် လၢဟ့ၣ်ယၤတၢ်ဂံၢ်တၢ်ဘါနီၢ်နီၢ်ဒိၣ်မး, ဒီးတနံၤအံၤတၢ်လၢယဆၢကဲထီၣ်ယဲဒၣ်အကျါန့ၣ်, တနံၤညါအံၤ ယနာ်စ့ၢ်ကီးလၢတနံၤညါအံၤပမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ယွၤအမဲာ်ညါန့ၣ် ကလီၤဂာ်စ့ၢ်ကီးဒီး ကလီၤပလိာ်စ့ၢ်ကီးဒီးယၤန့ၣ်လီၤ. တၢ်ဂ့ၢ်တၢတခါ လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢတမံၤန့ၣ်, ဘၣ်မနုၤခရံာ်အိၣ်ဖျဲၣ်လၢဘ့းသလ့ဃ့ၣ်လဲၣ်. တၢ်ဂ့ၢ်တၢတခါ, ဘၣ်မနုၤခရံာ်အိၣ်ဖျဲၣ်လၢဘ့းသလ့ဃ့ၣ်လဲၣ်. မးသဲအဆၢဖးဒိၣ် 2 အဆၢဖိ 5 ဒီး 6, ဒီးအဝဲသ့ၣ်စံးဘၣ်အီၤ, လၢဘ့းသလ့ဃ့ၣ်အပူၤ လၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, နဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. တၢ်ဂ့ၢ်တခါအံၤဖဲ ပှၤမၤကူးကူၣ်ဘၣ်ကူၣ်သ့သ့ၣ်တဖၣ်လၢထုးကွၢ်ဒွးကွၢ်တၢ်, ဒီးသ့ၣ်ညါဝဲဒၣ် လၢပှၤအိၣ်ဖျဲၣ် စီၤပၤအသီတဂၤန့ၣ် ကအိၣ်ဖျဲၣ်ထီၣ်ဝဲဒၣ်ဒီး အဝဲသ့ၣ်ဆိကမိၣ်ဝဲဒၣ်လၢစီၤပၤ ဒီးအဝဲသ့ၣ်ဟဲဝဲဒၣ်လၢနီၢ်ပူၤဖဲန့ၣ်အခါန့ၣ် တဲဝဲဒၣ်စီၤပၤန့ၣ် အဝဲဒၣ်ကိးဖှိၣ်ဝဲဒၣ် ပှၤသ့လံာ်, ပှၤကူၣ်ဘၣ်ကူၣ်သ့, ဒီးပှၤလၢအဖျဲးသ့ၣ်တဖၣ်လၢအိၣ်လၢအခီၣ်ထံးန့ၣ် ကဲသုသးဃုစါန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤ မ့ၢ်ထိးတၢ်ဒွးတၢ်ဘၣ်ကစီဒီ မ့ၢ်စဲဃဲး စီၤပၤတဂၤကအိၣ်ဖျဲၣ်ထီၣ် လၢဘ့းသလ့ဃ့ၣ်န့ၣ်မ့ၢ်ဧါ. ဖဲန့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်အိးထီၣ်ဝဲဒၣ်လံာ်စီဆှံ လၢဝံမံကၤ တဲဆိတ့ၢ်ဝဲဒၣ် လၢအနံၣ်လၢအကယၤတဖၣ်အကယၤအံၤန့ၣ် အိၣ်လီၤတံၢ်လီၤ. ပှၤအုၣ်က့ၤခီၣ်က့ၤတၢ်တဂၤကအိၣ်ဖျဲၣ်လၢဘ့းသလ့ဃ့ၣ်အဂ့ၢ်ပူၤလီၤ. တၢ်ဂ့ၢ်တခါအံၤတမ့ၢ်လၢပှၤကူၣ်ဘၣ်ကူၣ်သ့ထံၣ်မးဘၣ် အိၣ်ပာ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်တနံၤအံၤယသးစၢၢ်ဆၢယဲဒၣ် တၢ်လၢဘ့းသလ့ဃ့ၣ်အဂ့ၢ်န့ၣ် တမ့ၢ်ကီ population အါဂီၢ်ဘၣ်. တမ့ၢ်စ့ၢ်ကီးဝ့ၢ်လၢအိၣ်ဝဲဒၣ်လၢအါတက့ၢ်ဒ်သိး အ့းဖ့းစူးတၢ်အိၣ်ဖှိၣ်ဒိၣ်, ဒ်သိးက့ဝ့ၢ်တကူၣ်ဒိၣ်, ပထံၣ်ဘၣ်လၢမ့ၢ်ဝဲဒၣ် လမ်းပန်းဆက်သွယ်ရေး ဘၣ် ဒီးတၢ်လဲၤထီၣ်လဲၤထီန့ၣ်လီၤ. ဘၣ်ဆၣ်ဘ့းသလ့ဃ့ၣ်လၢတမ့ၢ် House of Bread အံၤန့ၣ် အိၣ်ဒၣ်ဝ့ၢ်ဆံးဆံးဖိတဝ့ၢ်, ပမ့ၢ်တဲဝဲဒၣ် ကမ့ၢ်ဒၣ်ဝ့ၢ်တဝ့ၢ်လၢ အန့ၣ် ပှၤလၢတကဲဒိၣ်ကဲထီအါအါအိၣ်အလီၢ်လီၤ. ဘၣ်ဆၣ်ဖဲအံၤန့ၣ် ဖဲဘ့းသလ့ဃ့ၣ်အဝ့ၢ်လၢတၢ်ပာ်ဖျါအံၤ ပမ့ၢ်က့ၤဃုကွၢ်အ background န့ၣ် လီၤသးစၢၢ်ဆၢဒိၣ်မး, ဘၣ်မနုၤဃိ ကစၢ်ခရံာ်ဃုထၢဝဲဒၣ် ဘ့းသလ့ဃ့ၣ်လဲၣ်န့ၣ် တနံၤညါအံၤပကကွၢ်ဝဲဒၣ် ဒ်လံာ်စီဆှံတဲဒၣ် အဂ့ၢ်ဖျါလီၤတံၢ်လီၤဆဲးန့ၣ် ပကထံၣ်ဘၣ်လၢလံာ်နီၢ်ရူၤသးအပူၤနၤဧၢ, တၢ်လၢလံာ်နီၢ်ရူၤသးအပူၤန့ၣ် ဘ့းသလ့ဃ့ၣ်အဂ့ၢ်အိၣ်ဖျါဝဲဒၣ် ရှဲရှဲဖိလၢပဝဲသ့ၣ်တဖၣ် ပမၤလိဝဲဒၣ် ဘ့းသလ့ဃ့ၣ်အဂ့ၢ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တၢ်လၢဘ့းသလ့ဃ့ၣ်န့ၣ်မ့ၢ်ဒၣ်ပှၤယူဒၤဖိအဝ့ၢ်လီၤ. ဒီးတုၤပစံးပှၤယူဒၤဖိန့ၣ် အဝဲသ့ၣ်ထံၣ်လိာ်သးလၢမ့ၢ်သး chosen people, ယွၤအပှၤဃုထၢ, အဝဲသ့ၣ်ထံၣ်လိာ်သးလၢမ့ၢ်ဒၣ် saved people, မ့ၢ်ဒၣ်ပှၤစီဆှံလၢကန့ၢ်သါ ယွၤအဖိအလီၢ်ဒီးတၢ်န့ၢ်သါလီၤ. အဃိတီၢ်ယုၢ်လီၤန့ၣ် အဝဲသ့ၣ်တကွဲးတပၢနုာ်ပှၤအဂၤလၢစရီပူၤဘၣ်. လီၤဆီဒၣ်တၢ် တပၢနုာ်ပှၤကလုာ်အဂၤ လၢလံာ်စီဆှံအပူၤနါစိၤ, အအံၤ မ့ၢ်တၢ်တခါ လၢပှၤယူဒၤဖိသ့ၣ်တဖၣ် ပမ့ၢ်ဖးကွၢ်န့ၣ် တအီၣ်သကိးဃုာ်တၢ်ဒီးပှၤဂၤဘၣ်, ပာ်ဝဲလၢပှၤတကဆှီ. ဒ်န့ၣ်အသိး အဝဲသ့ၣ်တဖၣ် လူမျိုးမီးတစ့ၣ် ဒ်သိးကးဘျါစၢ်န့ၣ် အဝဲသ့ၣ်တကတိၤဃုာ်တၢ်ဘၣ်. အဃိပှၤတဖုပှၤ မနဲညါန့ၣ်, အခီန့ၣ်ဆိကမိၣ်လီၤသးလၢဟိၣ်မနဲညါ, ဒီးပှၤကညီဒုးဆိကမိၣ်လီၤသးအဟိၣ်လီၤ, နၤနာ်က့နဆိကမိၣ်သးယၤ, ယၤနာ်က့ဆိကမိၣ်လီၤသးအဟိၣ်ခီန့ၣ်, စီၤဝဲနာ်က့လီၤဆီ ပမ့ၢ်ပှၤယူဒၤဖိဒ်သိးသိး လၢအဆိကမိၣ်ဒိၣ်လီၤသးကိးဂၤဒဲးသ့လီၤ. ဘၣ်ဆၣ်ဖဲပကထံၣ်ဘၣ်ဒၣ်နီၢ်နၤမံန့ၣ် အဝဲဒၣ် ပထံၣ်ဘၣ်ဝဲဒၣ် ဟးထီၣ်ဝဲဒၣ်လၢဘ့းသလ့ဃ့ၣ်, ဒီးပမ့ၢ်စံးလဲၤလၢမိၤအး, ဒီးမ့ၢ်တဲအဖိအလံၤသ့ၣ်တဖၣ်လၢလဲၤထီၣ်ပှၤဒီးပှၤမိၤအးမုၣ်သ့ၣ်တဖၣ်, ဒီးပမ့ၢ်တဲလၢဖုၣ်န့ၣ် အဝဲဒၣ်ဟဲက့ၤဝဲဒၣ်ဒီးနီၢ်ရူၤသးလၢအမ့ၢ်ပှၤမိၤအးမုၣ်န့ၣ် ဟဲက့ၤပိာ်အခံလီၤ. ပှၤစံးအကလုာ်ကလုာ်လီၤ. ပှၤတဲအီၤမျိုးမျိုးလီၤ. လၢတၢ်မနုၤလဲၣ်, အဝဲထီၣ်ပှၤ အဝဲဖိထီၣ်ပှၤဒီးပှၤတခီဘီမုၢ်ဖိ, ဘၣ်တၢ်ဒုၣ်ဒွၣ်အကလုာ်ကလုာ်လီၤ. ဘၣ်ဆၣ်လီၤကမၢကမၣ်တခါ ပှၤဒီမါဝၤခံဂၤအံၤ အမံၤပှၢ်န့ၣ် ပမ့ၢ်ကွၢ်အိၣ်စဲဘူးဒီးအဒဲၣ်မုၣ်လီၤ. ဒီးအဒဲၣ်မုၣ်န့ၣ် အိၣ်စဲဘူးဒၣ်ဒီးအမံၤပှၢ်န့ၣ် တနံၤအံၤပကထံၣ်ဘၣ် အိ ဘ့းသလ့ဃ့ၣ်မ့မ့ၢ်ဝ့ၢ်ဆံးဆံးဘၣ်ဆၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ် အတၢ်အဲၣ်တဆံးဘၣ်အံၤ, တဘျီဘျီဝဲပအိၣ်လၢဝ့ၢ်ဖးဒိၣ်ပူၤဘၣ်ဆၣ် ပသးန့ၣ်အိၣ်ပံတနံၤဖိ, မတၤမၤဟဲနုာ်တသရိာ် အဃိန့ၣ် တနံၤညါအံၤ ပှၤဘ့းသလ့ဃ့ၣ်ဖိသ့ၣ်တဖၣ် အသးဖးလဲၢ်ကံ, အသးဖးလဲၢ်ကံ ပထံၣ်ဘၣ်ဝဲဒၣ်ဖဲလီၤ. ပှၤတြီ န့ဆၢၣ်အယၤန့ၣ် အဝဲသ့ၣ် ထီၣ်ပှၤဒီးတခီဘီမုၢ်န့ၣ် ဘၣ်တၢ်ကိးလၢၡမရံလီၤ. ကးပယါလီၤ. ဘၣ်ဆၣ်ဖဲပထံၣ်နီၢ်နၤမံ အဝဲဒၣ်အတၢ်ပာ်သူၣ်ပာ်သး အိၣ်ဒီးအဒဲၣ်မုၣ်ဒ်သိးသိးလီၤ. လီၤကမၢကမၣ်န့ၣ်တခါန့ၣ်မ့ၢ်ဒၣ်စီၤဘိအးလီၤ. စီၤဘိအးန့ၣ်မ့ၢ်ဒၣ်ပှၤကဲဒိၣ်ဖးဒိၣ်တဂၤ, ဒီးအိၣ်ဒီးစံာ်ပျီအါမး, ဒီးလီၤကမၢကမၣ်တခါဖဲနီၢ်ရူၤသးလဲၤထၢဒၣ်ဘုစဲး, မ့ၢ်ပှၤတခီဘီမုၢ်လီၤ, မ့ၢ်မုၣ်ကမဲအလီၤ, ဝံၤလၢတဲအဝဲ အတၢ်ဖံးတၢ်မၤအလီၢ်မး. ဘၣ်ဆၣ်ဖဲနီၢ်ရူၤသးအဆၢဖးဒိၣ် 2 အဆၢဖိ 3, အဆၢဖိ 8 ဒီး 9 န့ၣ် ပကထံၣ်ဘၣ်ဒၣ် အဝဲဒၣ်တဲဝဲဒၣ်အခ့အပှၤသ့ၣ်တဖၣ်အံၤန့ၣ် တဲဝဲဒၣ်ဒ်လဲၣ်, မ်နမဲာ်အိၣ်လၢစံာ်ဝဲ ကူးဘူးအလီၢ်န့ၣ် ဒီးလဲၤပိာ်အခံတက့ၢ်. ယမၤလိာ်လံပှၤဖိသၣ်ခွါတဖၣ် ဒ်သိးအသုတထိးနၤတဂ့ၤန့ၣ်တမ့ၢ်ဘၣ်. ဒီးတုၤတၢ်သူနသးထံဒီးလဲၤလီၤဆူသပၢၤတဖၣ်အအိၣ်, ဒီးအီတၢ်လၢဖိသၣ်ခွါတဖၣ်ဒၢးတ့ၢ်န့ၣ်တက့ၢ်. တမ့ၢ်ကီးပှၤကလုာ်ကီၢ်ပူၤ, တမ့ၢ်ကီးပှၤမုၣ်ကနီၤဖိ, ဘၣ်ဆၣ်စီၤဘိအး အဝဲဒၣ်မ့ၢ်ပှၤတဂၤ လၢအိၣ်ဒီးအသူၣ်လဲၢ်သးလဲၢ်, လၢမ့ၢ်ပှၤတဂၤလၢအဲၣ်ဝဲဒၣ်ပှၤခဲလၢာ်ခဲဆ့, ဖဲပထံၣ်ဘၣ်ဒၣ်လီၤကမၢကမၣ်, ဖဲအဝဲဒၣ် ကပှ့ၤက့ၤဝဲဒၣ်နီၢ်ရူၤသးလီၤန့ၣ်, တၢ်လၢပထးမၤန့ၣ်ဒီးတၢ်မၤလိဖဲန့ၣ်တခါတၢ်မနုၤလဲၣ်, အဝဲဒၣ်တဟံးစိတၢ်ခွဲးတၢ်ယာ်ဘၣ်, တဟံးစိတၢ်ခွဲးတၢ်ယာ်ဘၣ်, မ့ၢ်တခီပှၤလၢကြၢးန့ၢ်သါတၢ် ဂ့ၤန့ၢ်ဒံးအီၤအိၣ်ဝဲဒၣ်အဃိန့ၣ်, မၤဝဲဒၣ်ဒ်သိးတၢ်သိၣ်တၢ်ဘျၢအသိး, ဒီးအဝဲဒၣ် မၢဝဲဒၣ် ခိၣ်နၢ်သ့ၣ်တဖၣ်အိၣ်လၢဝ့ၢ်ပဲတြီဖီခိၣ်ဒီး စံၣ်ညီၣ်တၢ်အမ့ၢ်တီကတၢၢ် ပှၤလၢအကြၢးဒိးန့ၢ်တဂၤတဲ ယမၤတသ့ဘၣ်, ယအိၣ်ဒီးယဒူၣ်ဖိထၢဖိမး, ဖဲန့ၣ်အဝဲဒၣ် ဟံးန့ၢ်က့ၤဝဲဒၣ်တၢ်ခွဲးတၢ်ယာ်တခါအံၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်မနုၤအဃိကစၢ်ခရံာ်ဃုထၢဝဲဒၣ် ဝ့ၢ်ဘ့းသလ့ဃ့ၣ်လဲၣ်န့ၣ်မး ယနၢ်ပၢၢ်က့ၤလီၤတံၢ်လီၤဆဲးအီၤ, တၢ်လၢဘ့းသလ့ဃ့ၣ်အပူၤ ပှၤသ့ၣ်တဖၣ်အံၤ အဝဲသ့ၣ်အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ညိကွံာ်ဝဲဒၣ်လုၢ်လၢ်ထူသနူသ့ၣ်တဖၣ်, ဒီးမ့ၢ်ပှၤလၢအအိးထီၣ်ဝဲဒၣ်အသးအဃိန့ၣ် ကစၢ်ခရံာ်တဃုထၢဒၣ်ဝ့ၢ်ဖးဒိၣ်ဖးသံဘၣ်. မ့မ့ၢ်ဃုထၢဒၣ်ပှၤလၢအအိးထီၣ်အသးဖးလဲၢ်သ့ၣ်တဖၣ် လၢမ့ၢ်ဝ့ၢ်ဘ့းသလ့ဃ့ၣ်ဆံးဆံးဖိအံၤလၢပှၤသးဖးလဲၢ်သ့ၣ်တဖၣ်အိၣ်လၢအပူၤလီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တုၤပတဲကစၢ်ခရံာ်အိၣ်ဖျဲၣ်လံန့ၣ် တနံၤညါအံၤ မ့ၢ်တၢ်မၤအါအဆၢကတီၢ်, မ့ၢ်ဝဲဒၣ်တၢ်ကီတၢ်ခဲအဆၢကတီၢ်ပတဲသ့လီၤ. ဘၣ်ဆၣ်တၢ်အဒိဖိလၢယဖးဘၣ်ဝဲဒၣ်တၢ်ဂ့ၢ်ဖိသီတခါလၢတဲလဲၣ်, ပှၤထူးပှၤတီၤလၢ ဟီထီၣ်ကွံာ်တၢ်သးခု, ပှၤထူးပှၤတီၤမုၣ်လၢဟီထီၣ်ကွံာ်တၢ်သးခု, တနံၤပှၤထူးတီၤမုၣ်ဖးဒိၣ်တဂၤန့ၣ် အဝဲဒၣ် မၤဝဲဒၣ် Christmas တၢ်ကွဲမုာ်တၢ်အီၣ်ဖးဒိၣ်လၢ အိၣ်ထဲပှၤတူၢ်ဒိၣ်ကီၢ်ဒိၣ် အိၣ်ဒၣ်ထဲပှၤကူၣ်ဘၣ်ကူၣ်သ့ အိၣ်ဒၣ်ထဲပှၤမံၤသၣ်ဖျါ အိၣ်ဒီးလီၢ်လၤသ့ၣ်တဖၣ် အဝဲဒၣ်ကတဲာ်ကတီၤဒၣ် decorate ဒၣ်ဟံၣ်အိၣ်အိၣ်ကပီၤကျံးကျံး, ဒီးအဝဲဒၣ်သးမံဝဲဒၣ်လၢအဟံၣ် decoration စိၤ, ကသးမံဝဲဒၣ်လၢအဟံၣ်န့ၣ် အိၣ်ဒီးတၢ်အီၣ်တၢ်အီလၢလၢပှဲၤပှဲၤလီၤ. ဘၣ်ဆၣ်ဖဲအဝဲလဲၤကွၢ်လီၤဝဲဒၣ်လၢတၢ်ချၢခါန့ၣ် တဲဝဲဒၣ်ပိာ်မုၣ်တဂၤ ဖျါလၢအဂံၢ်အဘါတအိၣ် အဝဲဒၣ်လိလီၤဝဲဒၣ်အဒါလၢ်ဖိန့ၣ် လဲၤလိလီၤဘၣ်လၢအဝဲဒၣ်အဆၣ်စံယိၤအဖီခိၣ်ဖိန့ၣ် တၢ်တခါအံၤကဲထီၣ် တၢ်အသူးအသ့ၣ်ဟါမၢ် ကဲထီၣ်ဝဲဒၣ်တၢ်မနုၤလဲၣ် အန့ၣ် ဖျါဘၣ်အီၤလၢအဝဲဒၣ် ကဲထီၣ်တၢ်လၤကပီၤတအိၣ်ဘၣ်လၢအဝဲဒၣ်အဂီၢ်, အဃိအဝဲလဲၤဝဲဒၣ် ဒီးပှၤတဂၤအံၤန့ၣ် အဂံၢ်အဘါတအိၣ်, ဘၣ်ဆၣ်ဖဲအဝဲလဲၤဒူဝဲဒၣ် တနံၤညါအံၤ ထုးထီၣ်ကွံာ်နဒါလၢ်သ့ၣ်တဖၣ်အံၤ တဘျီဃီ အဂ့ၢ်ဒ်လဲၣ်, ပှၤထူးပှၤတီၤ ပှၤလီၤဒိၣ်လၤထီသ့ၣ်တဖၣ်အံၤ ကဟဲဝဲဒၣ်လၢယတၢ်ကွဲမုာ်လၢခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. အဃိန့ၣ် ထုးထီၣ်ကွံာ်လၢန့ၣ်တဂၤ ပျံၤတၢ်ဖုးတၢ်ဘျီလၢတၢ်ကနီၤကဆူၣ်န့ၣ် စိာ်ထီၣ်ဝဲဒၣ်ဒါလၢ်သ့ၣ်တဖၣ်, စိာ်ထီၣ်ဝဲဒၣ်တၢ်ကံးညာ်ဖိသ့ၣ်တဖၣ်ဒီးဟးထီၣ်န့ၣ်လီၤ. တၢ်ဆၢကတီၢ်ဘၣ်လီၤ. ကွၢ်ဝဲဒၣ်အဟံၣ်ဒ် perfect လံ Christmas decoration တၢ်အီၣ်တၢ်အီတၢ်ခဲလၢာ်ဃံလၤ သးမံဝဲဒၣ်ဒိၣ်မး. ဘၣ်ဆၣ်ပှၤသ့ၣ်တဖၣ်ဟဲတတုၤနီတဂၤ, တၢ်ဆၢကတီၢ်ဘၣ်ဟဲတတုၤ, ခီခီခီတမ့ၢ်ဘၣ်, ဘၣ်မနုၤဃိပှၤတဖုဟဲတတုၤလဲၣ်, ဘၣ်မနုၤဃိပှၤတဖုဟဲတုၤ phone မ့ၢ်အိၣ်ဒုးကဆဲးကွၢ်ဝဲ နာ်က့ဖဲန့ၣ်အခါ phone တအိၣ်ဆူၣ်ထီၣ်, ခီခီခီဝဲဒၣ်ဘျီန့ၣ် ကအိၣ်တနၣ်ရံၣ်ဘျဲၣ်ဘျဲၣ်မးအတၢ်ဟဲတုၤဘျီ ဝံသးစူၤပှၤလီၤ. ဖဲလၢပဟဲလၢကျဲအခါန့ၣ် ပထံၣ်ဝဲဒၣ် ပှၤမိၢ်ဒၢတဂၤ အဂံၢ်ဘါစၢ်ဒိၣ်မး, ဒီးအဝဲဒၣ်န့ၣ် လၢတၢ်သူၣ်အံၣ်သးဆံးအပူၤလီၤ. အဝဲဒၣ်ဆံးစၢ်လၢကျဲကပၤ ဒီးပဝဲသ့ၣ်တဖၣ် ပဟဲဒီးပထံၣ်ဘၣ်အီၤ ဘၣ်လူၤဝဲဒၣ်အသးတခီ, လၢန့ၣ်အဝၤနာ်က့ဟဲက့ၤတတုၤဒံးတခီဘျီန့ၣ် ပဝဲသ့ၣ်တဖၣ်ပခိးပသုကွၢ်တၢ်ယ့ ပမၤစၢၤအီၤအယ့, ဒီးပဝဲသ့ၣ်တဖၣ် ပိာ်မုၣ်တဂၤအံၤ အဝဲဒၣ်ဆံးစၢ်အဖိ ဝံၤဒီးသးသမူဟးထီၣ်ဒၣ်လၢပစုအလိၤအဃိန့ၣ် ပဘၣ်ကျဲၤက့ၤတၢ်ခဲလၢာ်ခဲလၢာ်တုၤ အဝၤဟဲက့ၤန့ၣ်လီၤ. ပကွၢ်ပိာ်မုၣ်သးစၢ်တဂၤအံၤ ပသးကညီၤဒိၣ်မးလီၤ. အဃိန့ၣ် ပဟဲလၢနဟံၣ်ပစဲၤခံန့ၣ်လီၤ. ဝံသးစူၤပှၤတက့ၢ်. ဖဲန့ၣ်ပိာ်မုၣ်အံၤန့ၣ် အဝဲဒၣ်အသးဘၣ်ဒိ အတံၤသကိးသ့ၣ်တဖၣ်ဒ်အီၣ်ဒၣ်လၢတၢ်သူၣ်ဖှံသးညီလီၤ. ဘၣ်ဆၣ်အဝဲဒၣ်အမဲာ်ချံပူၤန့ၣ် ပိာ်မုၣ်တဂၤလၢအဝဲနီၢ်ဟးထီၣ်ဝဲဒၣ် ဒီးအသးသမူဟးထီၣ်ကွံာ်လၢကျဲကပၤ တဂၤအံၤ အက့ၢ်အဂီၤသ့ၣ်တဖၣ် တဟးထီၣ်ကွံာ်လၢအမဲာ်ချံပူၤဘၣ်န့ၣ်လီၤ. အဃိပဝဲသ့ၣ်တဖၣ်တဘျီဘျီပကတီၢ်ထီၣ်ထဲတၢ်ချၢလီၤ. မ့ၢ်တုၤခရံာ်အိၣ်ဖျဲၣ်န့ၣ် ပကတီၢ်ထီၣ်ထဲ Christmas အ tree လီၤ. ပကတီၢ်ဒၣ်လီၤထဲတၢ်ဟ့ၣ်လီၤ. ပကတီၢ်ဒၣ်လီၤထဲတၢ်အီၣ်တၢ်အီလီၤ. ဘၣ်ဆၣ်တနံၤညါအံၤ ကစၢ်ခရံာ်တဃုထၢဒၣ်တၢ်ဖျါလၢခိဘၣ်, ဃုထၢဒၣ်ဝ့ၢ်ဘ့းသလ့ဃ့ၣ်လၢပှၤကတီၤပှၤသးဖးလဲၢ်သ့ၣ်တဖၣ်အဃိန့ၣ်ကွၢ် ကစၢ်ခရံာ်ဃုဆွေဃုမျိုးတဘျီဃီလီၤ. ပမ့ၢ်ကွၢ်ဖဲလံာ်နီၣ်ရူၤသးအဆၢဖးဒိၣ် 4 အပူၤန့ၣ် ပကထံၣ်ဘၣ်ဒၣ် အဝဲသ့ၣ်တဖၣ်အိၣ်ဖျဲၣ်ထီၣ်ဝဲဒၣ်အဖိ, စီၤဘိအးဒီးနီၣ်ရူၤသး အိၣ်ဖျဲၣ်ထီၣ်ဝဲဒၣ်အဖိလၢအမ့ၢ်စီၤအိဘ့း, မ့ၢ်ဝဲဒၣ် စီၤယံၤၡဲအပၢ်, ဒီးမ့ၢ်ဝဲဒၣ်ကစၢ်ခရံာ်အဖုလီၤ. လိၤလီၤ. ကဲဝဲဒၣ် ပှၤပာ်ပှၤသးဒ်န့ၣ် ကစၢ်ခရံာ်ကဲဝဲဒၣ် ဃုထၢဝဲဒၣ်လၢအမျိုးတဘျီဃီလီၤ. အဃိကစၢ်ခရံာ်ဟဲလီၤဝဲဒၣ်လၢ စီၤယံၤၡဲအဒူၣ်ဖိထၢဖိ မ့ၢ်ကွၢ်အဖုဖးဒိၣ်န့ၣ်မ့ၢ်ဒၣ် စီၤအိဘ့းလၢ ပှၤယူဒၤဖိတတြီလၢစရီလၢအမ့ၢ်ဒၣ်တၢ်မနုၤလဲၣ်, တမ့ၢ်ပှၤယူဒၤဖိဘၣ်, တမ့ၢ်ဝဲဒၣ် ပှၤစီဆှံသ့ၣ်ဘၣ်, တမ့ၢ်ဝဲဒၣ်ယွၤပှၤဃုထၢဘၣ်, ဘၣ်ဆၣ်တနံၤအံၤကစၢ်ယွၤဃုထၢ ဘ့းသလ့ဃ့ၣ်, မ့ၢ်ဒၣ်လၢတနံၤအံၤပှၤအိၣ်လၢဘ့းသလ့ဃ့ၣ် ဝ့ၢ်ဆံးဆံးဖိသ့ၣ်တဖၣ်လၢပာ်အသးဖးလဲၢ်ဒီး တၢ်ဒုးဆၢသ့ၣ်တဖၣ်တအိၣ်ဘၣ်အဃိန့ၣ်လီၤ. တၢ်ဂ့ၢ်ခံဒံးတထံၣ် လၢပသးအိၣ် ဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ဘၣ်မနုၤဃိခရံာ်အိၣ်ဖျဲၣ်လၢတဲကူပူၤလဲၣ်. တၢ်ဂ့ၢ်တခါအံၤ ပနၢ်ဟူလီၤမၤမၤန့ၣ် ဘၣ်ဆၣ်ယနာ်ဒ်သိးယၤလီၤ တနီၤနီၤတမ့ၢ်ကဆိကမိၣ်နီတဘျီဘၣ်. အဃိန့ၣ် ပမ့ၢ်ကွၢ်ဖဲလံာ်လူၤကၣ်အဆၢဖးဒိၣ် 2 အဆၢဖိ 7, လူၤကၣ်အဆၢဖးဒိၣ် 2 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်. ဒီးဆံးစၢ်န့ၢ်အဖိ ဝဲၢ်ကိပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. အဃိန့ၣ်မၤက့ၤပသးဝဲဒၣ် no room ဒၢးတအိၣ်နီတဒၢးဘၣ်. အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ် လၢ ဘူးမံလီၤအသး လၢကျီၢ်အီၣ်ဆၣ်လီၤတဲကူပူၤလီၤ. အဃိန့ၣ် တနံၤညါအံၤ ကစၢ်ခရံာ်တဂၤဒီး မ့ၢ်တဲဝဲဒၣ်ကစၢ်ယွၤ, ကစၢ်ဧၢ, မၤလၢသကောင်စာရင်းလိာ်, ကတဲဝဲကသ့မီၢ်နီၤ, နၤနၤယၤယၤ, နၤနၤယၤယၤ နဃုထၢသ့မီၢ်, မၤအီၤလၢသကောင်စာရင်းလိာ်ဒီး ဒ်ဆံးကတံၢ်ကတူၢ်တလဲအိၣ်ဖျဲၣ်ဘၣ်, မ့ၢ်တဲဝဲသ့မီၢ်. ဘၣ်ဆၣ်တနံၤညါအံၤ ဒီးမ့ၢ်တဲဝဲဒၣ်မၤကီလၢဟံၣ်ဖိတီၢ်ယိာ်တၢ်ယိာ်ဖိသ့ နတၢ်ခါပဟဲအိၣ်ဖျဲၣ်ပသ့ ပကဲကစၢ်ယွၤဒီဂၤဘၣ်လဲၤအိၣ်ဖျဲၣ်လၢနွါတဲကူ နတၢ်ခါ တၢ်ခါအံၤပစိအံၤ အစ့တပံးဘၣ်, မ့ၢ်တဲဝဲသ့. ဘၣ်ဆၣ်ကစၢ်ယွၤဒုးနၢ်ပၢၢ်ယၤလိၤလိၤတခါ, ဘၣ်မနုၤဃိအိၣ်ဖျဲၣ်လၢတဲကူပူၤလဲၣ်န့ၣ်, တၢ်လၢကစၢ်ခရံာ် လၢအမ့ၢ်ကစၢ်ယွၤန့ၣ် အဝဲဒၣ်မ့ၢ်ပှၤလၢအဒိကနၣ်ဝဲဒၣ် အပၢ်အကလုၢ်လီၤတံၢ်လီၤဆဲးလီၤ. တဲကူဧါ, မ့ၢ်တဲကူဒ်န့ၣ်စ့ၢ်. အဃိန့ၣ် နမ့ၢ်ကွၢ်ဝဲဒၣ် ယိၤဟၣ်အဆၢဖးဒိၣ် 4 အဆၢဖိ 34, ယိၤဟၣ်အဆၢဖးဒိၣ် 4 အဆၢဖိ 34 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲပမ့ၢ်ကွၢ်ဝဲဒၣ် ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤအသး, ဒီးမၤအတၢ်မၤတုၤအဝံၤန့ၣ်လီၤ. အဃိန့ၣ် တနံၤညါအံၤ ပနၢ်ကပၢၢ်ကိးဂၤဒဲးလီၤ. ဘၣ်မနုၤအဃိတဲကူလဲၣ်. စရီတနံၤအံၤ အဖုၣ်ကတၢၢ် လၢမတၤမး တအဲၣ်ဒိးလဲၤအိၣ်ဖျဲၣ်အလီၢ်လီၤ. အဃိန့ၣ် တနံၤညါအံၤ ပမ့ၢ်တဲဒ်ဒီး သ့ၣ်နီၣ်ထီၣ်က့ၤ ပုၢ်ဒ့မုၣ်သရၣ်မုၣ်ဒံဒံ, အဝဲဒၣ်အုၣ်သးတသးပ့ၤနီၣ်နီတဘျီ, တၢ်တၢ်ဒံးစါအံၤတသးပ့ၤနီၣ်, တဲသးအိၣ်ဖျဲၣ်သးဆံးစၢ်န့ၣ် မတၤမးတအိၣ်, ပှၤလဲၤကိးသရၣ်မုၣ်ဒီးဟဲက့ၤတတုၤ, နဟဲပဆါတချုးနအိၣ်ဖျဲၣ်လီၤ, ပှၤလၢအအိၣ်လၢနကပၤတၢ်တနၢ်ပၢၢ်တၢ်ဂ့ၤဂ့ၤဘျီ, သးတဲဒီးဖၠးထီၣ်တဲာ်ဒ့မီၢ်, ဖၠးပသ့ဝဲဖးထီလီၤ, တဟဲဒီးနဖၠးဒ်န့ၣ်ကန့ၣ် ဖၠးဖုၣ်လီၤတစဲး, သးဟဲပဆါတခီ သးအိၣ်ဖျဲၣ်တခီ သးဘၣ်ကဲဒီးသရၣ်မုၣ်တခီခီဒီးယဆိကမိၣ်, မ့ၢ်နီၢ်မၤရံမ့ၢ်မတၤဖၠးန့ၣ်အဒ့လဲၣ် ယၤဆိကမိၣ်ကွၢ်, စရီန့ၣ် နဆိကမိၣ်ကွၢ်ကိးအမျိုးမျိုးလီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လၢ တၢ်ဟဲလၢကစၢ်ယွၤ လၢအမ့ၢ်ယွၤအကလုၢ်န့ၣ် ခရံာ် ဒ်အမ့ၢ်ဖိကစၢ်တဂၤအသိးန့ၣ် အဝဲဒၣ်ဒိကနၣ်ဝဲခဲလၢာ်ခဲဆ့လီၤ. ဝဲမ့ၢ် မ့မ့ၢ်ထဲန့ၣ်ဒ်ကတဲ ကစၢ်ဧၢ, မၢပှၤအဂၤ, ယဲယၤဒုးမၤကိးနံၤယၤလၢဟံၣ်ဖိတၢ်ဖိ, မ့မ့ၢ်နၤနၤယၤပတဲလီၤ. အဃိန့ၣ်ကစၢ်ခရံာ် အဝဲဒၣ်စံၣ်တဲၤတဲလီၤတၢ်တဘျီဂ့ၤတဘျီဂ့ၤတဲဒၣ်, ယမၤနၢၤဟီၣ်ခိၣ်လံ, ဒီးယက့ၤစ့စၤဒီး, စးထီၣ်ဖဲကစၢ်ခရံာ်အိၣ်ဖျဲၣ် နွံတဲကူ, တုၤလၢအသံလၢထူၣ်သ့ၣ်ဖျၢၣ်တုၤဆူညါလိၤထံး တထံၣ်မၤန့ၢ်ဆူၣ်နီတခါ, မၤန့ၢ်တၢ်မနုၤလဲၣ် တၢ်မၤနၢၤတၢ်မနုၤလဲၣ် ယတထံၣ်အီၤနီတခါ မ့ၢ်သုထံၣ်တခါခါ, တၢ်မၤနၢၤလၢပလဲၤထိၣ်အီၤလၢပမဲာ်တအိၣ်ဖျါနီတခါ အဃိန့ၣ်ကစၢ်ခရံာ်အတၢ်မၤနၢၤတခါမ့ၢ်တၢ်မနုၤလဲၣ်. အဃိတၢ်လၢအဝဲဒၣ်အတၢ်မၤနၢၤခဲအံၤ အဝဲတမုၢ်လၢ်ဝဲဒၣ် တၢ်လၢပှၤကညီဆိကမိၣ်ဒီးပှၤကညီဟ့ၣ်အီၤနီတခါ, တၢ်လၢအဝဲမုၢ်လၢ်န့ၣ်မ့ၢ်ဒၣ် ယွၤအတၢ်ကတိၤလၢအမၢန့ၣ် အဝဲဒိကနၣ်ဝဲဒၣ်, ဒီးတၢ်လၤကပီၤလၢကစၢ်ယွၤဟ့ၣ်အီၤန့ၣ် အဝဲဒၣ်ဒိးန့ၢ်ဝဲအဃိဒီး ပထံၣ်ဘၣ်ဝဲဒၣ်လၢ အဝဲအတၢ်မၤနၢၤအံၤမ့ၢ်ဒၣ် တၢ်ဒိကနၣ်ကစၢ်အကလုၢ်ကထါ မျးကယၤပှဲၤပှဲၤန့ၣ်လီၤ. အဃိသရၣ်ဖးဒိၣ်တဂၤစံၣ်တဲၤတဲလီၤတၢ် ဘါထုကဖၣ်ပာ်စီဆှံသး ဘါထုကဖၣ်ပာ်စီဆှံသး အဝဲ purpose အီၤန့ၣ်မ့ၢ်ဝဲဒၣ် မုၢ်တနံၤလၢယတၢ်စံၣ်တဲၤတဲလီၤအဃိန့ၣ် ပှၤကဆီတလဲ ဒီးပှၤအါဂၤကဟဲက့ၤဆူခရံာ်အိၣ်လီၤ. ဘၣ်ဆၣ်မၤဝဲဒၣ် တဘျုးနံၣ်စံၣ်တဲၤတဲလီၤတၢ် တၢ်ဆီတလဲတမၤကီးသး မတၤမးလဲၣ် တဆီတလဲ ဖဲမ့ၢ်အဝဲဒၣ်အသးဘၣ်ဒိ တဲကစၢ်ယွၤဧၢ, မ့ၢ်မး နမၢယမၤနတၢ်မၤလၢတၢ်စံၣ်တဲၤတဲလီၤ, တနၤန့ၣ်ဝဲဒၣ် ကစၢ်ယွၤကတိၤတၢ်ဒီး ဖိခွါဧၢ, တၢ်လၢတၢ်စံၣ်တဲၤတဲလီၤ လၢနဘၣ်တဲန့ၣ် မၤအီၤအဂ့ၤကတၢၢ် တၢ်မူထီၣ်ဒီးတၢ်စိတၢ်ကမီၤန့ၣ် အိၣ်လၢယစုပူၤ. အဃိန့ၣ် တနံၤအံၤဝဲဝဲန့ၣ် ပစံၣ်တဲၤတဲလီၤဒီး ပသးလီလီၤတၢ်စိတၢ်ကမီၤလီၤ. မ့ၢ်တဲဒ်သိးပသးလီဒ်သိးပှၤခဲအံၤမၤဝဲဒၣ် မ့ၢ်တၢ်အနီၢ်ကီၢ်တနီၢ်ကီၢ်ထဲလဲၣ်ပထံၣ်ဘၣ် တၢ်လီၤလးသ့ၣ်တဖၣ်မၤသးလီၤ. အဃိန့ၣ် တနံၤအံၤကစၢ်ခရံာ်တၢ်အိၣ်မးန့ၣ် တၢ်မနုၤမး လၢဟီၣ်ခိၣ်လၤကပီၤတအိၣ်ဖျါနီတခါ, လၢအဝဲတဲသးမၤနၢၤဒီး ဘၣ်ဆၣ်လၢခံဒီးပထံၣ်ဘၣ်ဝဲဒၣ် အဝဲဒၣ်မ့ၢ်စၢဃဲ တၢ်ဟ့ၣ်လီၤယၤလၢတၢ်စိတၢ်ကမီၤခဲလၢာ်လံန့ၣ် အဝဲဒၣ်တဲဝဲဒၣ်, ဒီးမ့ၢ်ကစၢ်တဂၤလၢအဝဲဒၣ်မၤနၢၤတၢ်စၢဃဲလီၤ. အဃိန့ၣ် သရၣ်တဂၤအံၤစ့ၢ်ကီးတဲဝဲဒၣ်ဒ်လဲၣ် ယသ့ၣ်ညါလံ, တၢ်လၢတၢ်မၤနၢၤန့ၣ် မ့တမ့ၢ်တၢ်လၢယဆၢန့ၢ်န့ၣ် မ့ၢ်ဒၣ်တၢ်လၢကစၢ်ယွၤကဘၣ်ဟ့ၣ်ယၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ဒ်ခရံာ်ဖိအသိး ကစၢ်ခရံာ်လဲၤတၢ်လၢတၢ်သးစူၤ တၢ်သးတီဒီးအပၢ်တုၤလၢ ယွၤအကလုၢ်ကထါလၢထီၣ်ပှဲၤထီၣ်အသိးန့ၣ်, တနံၤညါအံၤပဝဲသ့ၣ်တဖၣ်စ့ၢ်ကီး မ်ပကမ့ၢ်ပှၤသ့ၣ်တဖၣ်လၢအလီၤဂာ်လၢ ခရံာ်လၢအအိၣ်ဖျဲၣ်လၢတဲကူ တၢ်လၤကပီၤဒ်တဖျါဘၣ်, ဘၣ်ဆၣ်တၢ်လၤကပီၤနီၢ်နီၢ်လၢအဝဲပာ်ဖျါဝဲဒၣ်န့ၣ်မ့ၢ်ဒၣ် ယွၤအတၢ်မၤနၢၤလၢအဟ့ၣ်လီၤအီၤ ခီဖျိလၢအဝဲဒၣ် သးတီဝဲဒၣ်ဒီးကစၢ်ကလုၢ်ကထါတုၤတၢ်လၢတၢ်ပှဲၤအပူၤန့ၣ်လီၤ. တၢ်ဂ့ၢ်သၢခါတခါ ဒီးကတၢၢ်တခါလီၤ. တၢ်လၢခရံာ်အိၣ်ဖျဲၣ်ဒီးပှၤကွၢ်သိန့ၣ် နလီၤဖးတန့ၢ်ဘၣ်. အဃိန့ၣ် ပမ့ၢ်ဟ့ၣ်တၢ်ဒိတဲာ်အဘျီသ့ နီၢ်ဒီမါဝၤန့ၣ် ဒ်သိးလၢခရံာ်အိၣ်ဖျဲၣ်ဒီးပှၤကွၢ်သိလီၤ. အိၣ်လီၤဖးတသ့ဘၣ်. အိၣ်လီၤဖးတသ့နီတစဲးဘၣ် တၢ်လၢခရံာ်အိၣ်ဖျဲၣ်ဒီးပှၤကွၢ်သိ, ဒီးဝံဧိၤမီၣ်ဧိၤတဖျါနီတဂၤလၢပှၤကွၢ်သိဆၢကတီၢ်ဘၣ်. ကစၢ်ခရံာ်အိၣ်ဖျဲၣ်ဆၢ ယဃုက့ၤ ပှၤလုၢ်တၢ်ဒိၣ်ဒီးယတထံၣ်, ပှၤဝံဧိၤမီၣ်ဧိၤဒီးယတထံၣ်လၢၤ. နကွၢ်စ့ၢ်ခရံာ်အိၣ်ဖျဲၣ် အိၣ်ဒၣ်ပှၤကွၢ်သိတဖုလၢအစူၢ်က့ၤတၢ်သးခုကစီၣ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်က့ၤကဒီး တၢ်အိၣ်သးဆၢကတီၢ်ဖဲန့ၣ်န့ၣ် တဲဝဲဒၣ် type အိၣ်ဝဲဒၣ်သၢကလုာ် လူၤန့ၣ် ပှၤအိၣ်လၢဟီၣ်ခိၣ်ချၢလၢဝ့ၢ်ဘ့းသလ့ဃ့ၣ်, ဒီးဖဲန့ၣ်ကီၢ်ယူဒၤ ဝ့ၢ်ယရူၤၡလ့ၣ် ဖဲန့ၣ်ပှၤအိၣ်ဝဲဒၣ် type သၢကလုာ်. တၢတကလုာ်န့ၣ် ပထံၣ်ဘၣ်လၢကိးဒၣ်လၢ Baladin, တမ့ၢ် Bin Laden ဘၣ်, မ့ၢ်ဒၣ်ကိးဒၣ်လၢ Baladin. အခီပညီန့ၣ် လူကုန်ထန်, အဝဲသ့ၣ်တဖၣ်ကူၣ်လဲၤမၤကၤတၢ်, အဝဲသ့ၣ်တဖၣ်အိၣ်ဒီးတၢ်ဖံးတၢ်မၤဖးဒိၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် အါတက့ၢ်န့ၣ် အဝဲသ့ၣ်န့ၣ်အိၣ်ဝဲလၢဝ့ၢ်ယရူၤၡလ့ၣ်, ဒီးအိၣ်ဝဲဒၣ်လၢ ဘ့းသလ့ဃ့ၣ်ပူၤစှၤဂၤလီၤ လၢတၢ်ဖံးတၢ်မၤအဃိလီၤ. ဒီးပကထံၣ်ဝဲဒၣ် ပှၤခံဖုတဖုန့ၣ် ကိးဒၣ်လၢ Fellahin, အဝဲသ့ၣ်အီၤန့ၣ် မ့ၢ်ပှၤသ့ၣ်တဖၣ်လၢ အခီပညီန့ၣ်မ့ၢ်ဒၣ် မၤစံၣ်မၤပှဲၤ ပမ့ၢ်တဲဒ်သိးခဲမ့ၢ် န့ၣ် စိုက်ပျိုးရေးသမား, အဝဲသ့ၣ်တဖၣ်မၤဝဲဒၣ် တၢ်ဖံးတၢ်မၤလၢမ့ၢ်တၢ်သူၣ်တၢ်ဖျးသ့ၣ်တဖၣ်ဒီး အဝဲသ့ၣ်တဖၣ် မ့ၢ်စ့ၢ်ကီးပှၤထူးပှၤတီၤသ့ၣ်တဖၣ် လၢအိၣ်ဝဲဒၣ်စိၤဆၢကတီၢ်ဖဲန့ၣ် ပှၤခံကလုာ်တကလုာ်လီၤ. ပှၤသၢကလုာ်တကလုာ်ဒ် ကိးဒၣ်လၢ Bedouin, Bedouin န့ၣ်မ့ၢ်ဒၣ်ပှၤအခြေခံလူတန်းစား, အဝဲသ့ၣ်တဖၣ် ဘၣ်လဲၤအိၣ်လၢကစၢၢ်ခိၣ်ကလိကလါ, ဒီးကွၢ်န့ၢ်ဝဲဒၣ်သိ, ဒီးအဝဲသ့ၣ်တဖၣ်မ့ၢ်ပှၤလၢမၤအီၣ်မုၢ်ဆ့ၣ်မုၢ်ဂီၤ ပမ့ၢ်တဲဝဲဒၣ် မ့ၢ်ဒၣ်ပှၤလၢအဒိးလဲလီၤအသးသ့ၣ်တဖၣ်လီၤ. ဒီးပှၤတဖုန့ၣ် အိၣ်လၢဝ့ၢ်တသ့ဘၣ်. ဘၣ်မနုၤအဃိ အိၣ်လၢဝ့ၢ်တသ့လဲၣ်န့ၣ် တနံၤအံၤပကကွၢ်လံာ်စီဆှံတနီၤ ဘၣ်မနုၤအဃိလဲၣ်န့ၣ် အဝဲသ့ၣ်ဘၣ်အိၣ်လၢပှၢ်န့ၣ် တၢ်ဂိၢ်တၢ်ခုၣ်, ဘၣ်မနုၤအဃိဘၣ်အိၣ်လၢပှၢ်လဲၣ်, အိၣ်ဝဲလၢဝ့ၢ်အကပိာ်ကပၤမး တသ့ဘၣ်. ဘၣ်မနုၤအဃိ ယဃ့းစက့လး အဆၢဖးဒိၣ် 4 အဆၢဖိ 15 န့ၣ် ပကထံၣ်ဘၣ်ဝဲဒၣ် ဖဲတၢ်ဂိၢ်တၢ်ခုၣ်အခါန့ၣ် အဝဲသ့ၣ်တဖၣ်ကအဲၣ်ဒိးဆူၣ်မ့ၣ်အူလီၤ. ဘၣ်ဆၣ်တၢ်လၢကီၢ်အံၣ်စရ့လးန့ၣ် သ့ၣ်မုၢ်ဝၣ်ဘိမးတအါန့ၣ် နသးလဲၤမၤန့ၢ်သ့ၣ်မုၢ်ဒ့ဖျဲၣ်. စီၤအဝဲသ့ၣ်တဖၣ် အဘၣ်ဟံးဝဲဒၣ်လီၣ်စၢ်န့ၣ် ပကထံၣ်ဘၣ်ဖဲယဃ့းစက့လး 4:15 န့ၣ်, တုၤန့ၣ်တစုစံးဘၣ်ယၤ, ကွၢ်ကွၢ်, ယဟ့ၣ်လီၤနၤလၢဂီၤဖံးအအ့ၣ်, လၢပှၤကညီအအ့ၣ်အလီၢ်လီၤ. ဒီးနဘၣ်ကုၢ်ကိၣ်လၢအီၤလီၤ. အခီပညီန့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲဒၣ်လီၣ်စၢ်လၢမ့ၢ်ဒၣ်တၢ်အ့ၣ်, အခီပညီကပာ်ဖှိၣ်ဝဲဒၣ်ဒီးလီၢ်ဘိ, ဒီးအဝဲသ့ၣ်ကမၤဝဲဒၣ် ကကဲထီၣ်ဒၣ်လီၣ်စၢ်, မ့မ့ၢ်မ့ၣ်အူဒ်သိးပကိးဒၣ်သ့ၣ်မုၢ်ဒ့ယၤန့ၣ် တန့ၢ်အဃိန့ၣ် နဆိကဲကွၢ် လီၣ်စၢ်ဒ်စၢ် မတၤတုၤကပှဲၤလဲၣ်. ပဝဲပအိၣ်တီအူအထးအိၣ်တခါ မ့ၢ်တုၤလါတလါပှၤတဒွဲၣ်တၢ်အံၤ, တၢ်နၢဃိနၢပၤ, ဒီးတနီၤတဒုးပံာ်ဝဲဒၣ် plastic လၢနၢပသ့ၣ်, ဆိပထံၣ်ဘၣ်ဝဲဒၣ် plastic မး မံနၢထံန့ၣ် ခ့နဒွဲၣ်ဒၣ်ကလီၤအံၤ ပှၤကညီအံၤလၢနပာ်ဖှိၣ်ဒီးလီၢ်ဘိဒီးနဒုးကဲထီၣ်ဒ်န့ၣ်, နအိၣ်လၢဝ့ၢ်ပူၤကသ့ဧါ, နကဘၣ်အိၣ်ဒၣ်လၢပှၢ်ပူၤလၢခးယံာ်ယံာ်ဒီးပှၤကညီန့ၣ်လီၤ. ဒီးတကးဒံးဘၣ်ပကကွၢ်ဘၣ် ပထံၣ်ဘၣ်လၢ လံာ်ယိၤဟၣ်အပူၤစ့ၢ်ကီး, ယိၤဟၣ်အဆၢဖးဒိၣ် 21 န့ၣ်ဖဲန့ၣ် ဖျါကဒီးတဘျီဒံးကွၢ်, ဘၣ်ဃးဒီး တၢ်ဂ့ၢ်တခါအံၤန့ၣ် ယိၤဟၣ်အဆၢဖးဒိၣ် 21 အဆၢဖိ 9 န့ၣ် ပမ့ၢ်ကွၢ်ဝဲဒၣ် ပကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်န့ၣ်တဲ, မၤသးဒ်န့ၣ်ဒီး ဖဲယိၤဟၣ်အဆၢဖးဒိၣ် 21 အဆၢဖိ 4 န့ၣ် ပကပာ်ဖဲအဆၢဖိ 9 န့ၣ်, ဆိဒီးပကထံၣ်ဘၣ်လၢ တၢ်အအိၣ်ဝဲဒၣ်တမံၤမံၤဧါ. ဖဲန့ၣ်ပကထံၣ်ဘၣ် မၤသးဒ်န့ၣ်ဒီး တုၤအဝဲသ့ၣ်လဲၤထီၣ်လၢခိဒီးထံၣ်မ့ၣ်အူကဖး, ဒီးညၣ်အိၣ်လၢအဖီခိၣ်လီၤ. အဃိန့ၣ် အဝဲသ့ၣ်တဖၣ် မ့ၣ်အူကဖးတခါအံၤန့ၣ် ပှၤကူၣ်ဘၣ်ကူၣ်သ့တနီၤတဲဝဲဒၣ် အမ့ၢ်ဒၣ် လောင်စာ လၢဘၣ်တၢ်မၤလၢတၢ်အ့ၣ်သ့ၣ်တဖၣ်, အဃိပှၤလဲၤဒွဲၣ်ဒၣ်လၢခိဒီးပှၤကးထီၣ်ညၣ်လၢအဖီခိၣ်ဒ်န့ၣ်စ့ၢ်. အဃိန့ၣ် ပအဲၣ်ဒိးတဲတၢ်မနုၤလဲၣ်န့ၣ် အဝဲသ့ၣ်အိၣ်ဝဲဒၣ်လၢဝ့ၢ်ပူၤတသ့ဘၣ်. ဒီးအဝဲသ့ၣ်အိၣ်ဝဲဒၣ်လၢ ဘၣ်ဆၣ်ပှၤသ့ၣ်တဖၣ်အံၤ မ့ၢ်အိၣ်လၢခိဘၣ်ဆၣ်န့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်အတၢ်မုၢ်လၢ်အိၣ်တခါ, မုၢ်လၢ်ဝဲဒၣ်ပှၤလၢကဒုးထူၣ်ဖျဲးထီၣ်ပှၤကဟဲအိၣ်ဖျဲၣ်ဝဲဒၣ် လၢအမ့ၢ်မ့ၣ်ၡံအၤကဟဲအိၣ်ဖျဲၣ်ထီၣ်ဝဲဒၣ်လီၤ. အဝဲသ့ၣ်အတၢ်မုၢ်လၢ်တခါန့ၣ်ဒုးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပှၤတဖုန့ၣ် ဘၣ်မနုၤဃိအိၣ်လၢပှၢ်ပူၤလဲၣ်န့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ဝဲဒၣ်အသိ ဒီးအဝဲသ့ၣ်တဖၣ်အိၣ်ဒီးအသိဒ်သိးသိးလီၤ. အဃိန့ၣ် ယမၤလိတၢ်ဂ့ၢ်တခါ တကညါကစၢ်ယွၤကတိၤတၢ်ဒီးယၤတခါ ကစၢ်ခရံာ်န့ၣ် ပှၤကိးလၢသရၣ်အဂ့ၤတတူၢ်လိာ်ဝဲနီတစံးကိ, တၢ်ဟီၣ်ခိၣ်ချၢန့ၣ် ပှၤအဂ့ၤတအိၣ်ဘၣ်. ပှၤကိးလၢပှၤကွၢ်သိလၢအဂ့ၤ ကစၢ်ကိးလီၤသးနၤဧၢ, ကစၢ်ခရံာ်ကိးလီၤသးလၢပှၤကွၢ်သိလၢအဂ့ၤ, မ့မ့ၢ်သရၣ်လၢအဂ့ၤလီၤဝဲတတူၢ်လိာ်ဝဲ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ခရံာ်အတၢ်ဟဲအိၣ်ဖျဲၣ် ဒီးတၢ်လၢအဝဲပာ်ဖျါဝဲဒ်အမ့ၢ် ပှၤကွၢ်သိလၢအဂ့ၤတဂၤအသိးန့ၣ် တလီၤဖးဒီးအသိနီတဘျီဘၣ်. အိၣ်ဒီးအသိဒ်သိးသိးလီၤ. မ့ၢ်ဘၣ်တူၢ်တူၢ်ဒ်သိးသိး, မ့ၢ်ဘၣ်လဲၤလဲၤဒ်သိးသိး. အဃိန့ၣ် ပမ့ၢ်ကွၢ်ဖဲလံာ်မးသဲ အဆၢဖးဒိၣ် 1 အဆၢဖိ 23 န့ၣ် ဖဲန့ၣ်ဖျါစ့ၢ်ကီးဝဲဒၣ်လီၤ. တဲဝဲဒၣ်ဒ်လဲၣ်, စံးဝဲဒၣ်ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢအ့မၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. တၢ်တခါအံၤဒုး မုာ်ဒိၣ်မးလၢပဝဲသ့ၣ်တဖၣ်ပဂီၢ်, လၢကစၢ်ခရံာ်အတၢ်ဟဲအိၣ်ဖျဲၣ်ဝဲဒၣ်ပဂီၢ်. အခီပညီန့ၣ် ကစၢ်ခရံာ်အတၢ်ဟဲအိၣ်ဖျဲၣ် ဒ်ခရံာ်အိၣ်ဖျဲၣ်ဒီးပှၤကွၢ်သိလီၤဖးတသ့အသိးန့ၣ်, အ့မၤနူၤအ့လးအကစၢ်လၢအမ့ၢ်ဒၣ်ခရံာ်အံၤ တလီၤဖးဒီးနၤနီတဘျီ, အဝဲဒၣ်ဟဲလၢကထံၣ်ထီၣ်က့ၤနၤတကးဒံးဘၣ်, အဝဲဒၣ်ဟဲဝဲဒၣ်ဒ်သိးကအိၣ်ဒီးနၤလီၤ. တၢ်လၢဆၣ်ဖိကီၢ်ဖိ ပမ့ၢ်ကွၢ် discovery န့ၣ်, ဆၣ်ဖိကီၢ်ဖိလၢအလီၤဖးန့ၣ် ခ့ယုၢ်ခီၣ်, အဃိတနံၤအံၤကစၢ်ခရံာ်တလီၤဖးဒီးပှၤနီတဘျီ, ဒီးအဂံၢ်တစှၤစ့ၢ်ကီးလၢပှၤလၢအတၢ်မုၢ်လၢ်လၢအဂီၢ်, အဝဲမ့ၢ်ကစၢ်တဂၤလၢအအိၣ်ဒီးတၢ်စိတၢ်ကမီၤခဲလၢာ်ခဲဆ့လၢကစၢ်ယွၤဟ့ၣ်အီၤဝံၤလံန့ၣ်လီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢခရံာ်အိၣ်ဖျဲၣ်ထီၣ်လၢပဝဲကိးဂၤဒဲးပဂီၢ်န့ၣ် ဒ်မ့ၢ်အဒိလီၤသးလၢပှၤကွၢ်သိလၢအဂ့ၤတဂၤအသိးန့ၣ် အဝဲတဲသးလဲၤလၢတၢ်မဲာ်ညါဒီး စီၤပဝဲလၢအမ့ၢ်သိဖိသ့ၣ်တဖၣ်န့ၣ် အိၣ်ဒၣ်ပဘၣ်ကနၣ် ဒီးပိာ် ဒီးအိၣ်သကိးဒီးပကစၢ်ခရံာ် လၢအဆှၢပှၤ ဒ်ပှၤကွၢ်သိဆှၢဝဲဒၣ်အသိအသိးန့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါ ပကစၢ်ခရံာ်လၢအိၣ်ဖျဲၣ်ထီၣ်ဒ်အဝဲဒၣ်တဲဝဲဒၣ်အသိး ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. တနံၤအံၤ ပကစၢ်ခရံာ် အတၢ်ဟဲအိၣ်ဖျဲၣ်ဝဲဒၣ်, ဒီးပကိးဝဲဒၣ်လၢခရံာ်အိၣ်ဖျဲၣ်, ပမ့ၢ်တသူ Christmas အါတက့ၢ်ပှၤသူဝဲဒၣ် Christmas လီၤ ကဲထီၣ် Christmas ပှဲၤ, ကဲထီၣ် Christmas celebrate ကဲထီၣ်ဒ်န့ၣ်စ့ၢ်, ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် ခရံာ်အိၣ်ဖျဲၣ် အတၢ်မ့ၢ်တၢ်မ့ၢ်ဝဲဒၣ် ခရံာ်လၢဟဲအိၣ်ဖျဲၣ်ထီၣ် လၢပှၤခဲလၢာ်အဂီၢ်, အဃိန့ၣ် တနံၤညါအံၤ ပဝဲလၢကစၢ်ခရံာ်အိၣ်ဖျဲၣ်လၢပသးပူၤသ့သ့ၣ်တဖၣ်, ပကမ့ၢ်သကိး ကစၢ်ခရံာ်အ family ဒ်မ့ၢ်ဒၣ်ပှၤဘ့းသလ့ဃ့ၣ်ဖိလၢအိၣ်ဒီးအသးဖးလဲၢ်သ့ၣ်တဖၣ်လၢ ဟ့ၣ်ပှၤလၢ တၢ်အဲၣ်လၢပှၤလၢ တခီဘီမုၢ်ဖိမ့ၢ်ဂ့ၤ, ပှၤလၢအလိၣ်တၢ်အဲၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပ ပကလီၤဂာ်ဒီး ကျီၢ်တဲကူ လၢအမ့ၢ်ဝဲဒၣ် ပှၤလၢအဒိကနၣ်ကစၢ်အကလုၢ်ကထါ တုၤလၢတၢ်လၢတၢ်ပှဲၤ ဃုာ်ဒီးပသုတအိၣ်လီၤဖးဒီးပကစၢ်ခရံာ် ဒ်အဒိလီၤသးလၢပှၤကွၢ်သိ ဒီးဒိပှၤလၢသိ လၢပကလဲၤသကိးတၢ်ဒီးတဂ့ၤန့ၣ် မ့ၢ်တနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး လၢကစၢ်အကလုၢ်ကထါလီၤ. မ်ကစၢ်ယွၤလၢဟ့ၣ်လီၤပှၤအကလုၢ်ကထါ ဒီးဒုးနၢ်ပၢၢ်ပှၤခီဖျိသးစီဆှံန့ၣ် တနံၤအံၤကတိၤတၢ်ဒီးပှၤ ဒီးသုတမ့ၢ်ထဲတၢ်ကနၣ်တဂ့ၤ, ကမ့ၢ်စ့ၢ်ကီးတၢ်မူထွဲတိၢ်န့ၢ် ဒီးကဲထီၣ်စ့ၢ်ကီး ပှၤလၢအဒုးသးခုဘၣ်ပကစၢ် ဒီးပျဲကစၢ်ခရံာ်အိၣ်ဖျဲၣ်လၢပဝဲသ့ၣ်တဖၣ်အပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.